မဆါအံၤ August လါထီၣ် 11 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကညီဒီကလုာ်စၢဖှိၣ် KNU သုးက့နွံလီၢ်ခၢၣ်သးတၢ်လီၢ်ကဝီၤလၢ မီၢ်ပဲခိၣ်ဒီးသ့ၣ်ဘ့ၣ်ထးတၢ်လီၢ်ကဝီၤန့ၣ် August လါထီၣ်သီ 11 နၣ်ရံၣ်ခီ 8 နၣ်ရံၣ်ဆၢကတီၢ် သုးမီၤစိရိၤအသုးဝဲထၢကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဟံၣ်တနီၤမ့ၣ်အူအီၣ်ဟးဂီၤကွံာ်အိၣ်ဒီး KNLA ပှၤသုးဖိတဂၤဘၣ်ဒိဘၣ်ထံးအိၣ်န့ၣ်လီၤ. လီၢ်ကဝီၤဖိတနီၤဘၣ်ထီၣ်ထီၣ်ဃ့ၢ်လၢယိၤကီၢ်တခီပၤအိၣ်န့ၣ်လီၤ. August လါထီၣ် 12 သီအနံၤ ခမ့ၢ်စ့ၢ်ကတုၤဝဲလၢ 75 ဂီၤတဝီ ကညီမၤထူရၤအမုၢ်နံၤ ဘၣ်တၢ်ကမၤအမုာ်တဘျီအံၤန့ၣ် သုးမီၤစိရိၤအပှၤသုးဖိသ့ၣ်တဖၣ်တ့ၢ်လီၤမ့ၣ်ပိၢ်အဃိ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်ကမၤဝဲန့ၣ် တၢ်ကီတၢ်ခဲအိၣ်လၢအဂီၢ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢယိၤကီၢ်စဲၣ်သံၣ်ဘီအဝ့ၢ် သုးမီၤစိရိၤအပှၤသုးဖိသ့ၣ်တဖၣ် August လါထီၣ် 9 သီမုၢ်နၤခီဆၢကတီၢ် ကဝီၤအကိးညါပူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤအပိာ်ခွါတဂၤ ဘၣ်ဒိဘၣ်ထံးအိၣ်ဒီး 17 ဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢကခ့ၣ်ကီၢ်စဲၣ် August လါထီၣ် 2 သီဝံၤအလီၢ်ခံ ပမီၢ်လီၢ်ကဝီၤကိးညါပူၤ တၢ်ဒုးက့ၤဆူၣ်ထီၣ်အိၣ်ဒီး သုးမီၤစိရိၤပှၤသုးဖိ ဆှၢထီၣ်ပှၤသုးဖိဒီးတၢ်စုတၢ်ကဝဲၤလၢကဘီဝံၤအလီၢ်ခံန့ၣ် တၢ်ဒုး ခံခီယၢ်ဘးတၢ်ဒုးက့ၤဆူၣ်ထီၣ်အိၣ်န့ၣ်လီၤ. သုးမီၤစိရိၤအသုး စကခ နီၣ်ဂံၢ် 21 အသုးရ့ၣ်ခိၣ်တဂၤ တၢ်ဒုးတီၢ်ပူၤသံကွံာ်အိၣ်န့ၣ်လီၤ. August လါထီၣ် 7 သီအနံၤ သုးမီၤစိရိၤပှၤသုးဖိဒီး KIA ပှၤသုးဖိအကဆူး တၢ်ဒုးကဲထီၣ်တၢ်ဒုးဆူၣ်အိၣ်ဒီး သုးမီၤစိရိၤအသုးကျိဖးဒိၣ် သုးရ့ၣ် 366 အသုးတၢ်လီၢ်ကဝီၤကိးညါပူၤ တၢ်ဒုးကဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိသံကွံာ်လၢအကယၤအိၣ်ဒီးဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးဒီး အပှၤသုးဖိဘၣ်ဒိဘၣ်ထံးသ့ၣ်တဖၣ် က့ၤစိာ်ဝဲလၢ စကခ နီၣ်ဂံၢ် 21 တၢ်လီၢ်ကဝီၤအကိးညါပူၤအိၣ်န့ၣ်လီၤ. ဝံၤတကးဒံးဘၣ် KIA ပှၤသုးဖိသ့ၣ်တဖၣ် ခးလီၤတၢ်လၢကျိဖးဒိၣ်လၢ စကခ နီၣ်ဂံၢ် 21 တၢ်လီၢ်ကဝီၤအကိးညါပူၤ လီၤတဲာ်ပိၢ်ဖးတၢၣ်အဃိ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအါထီၣ်အိၣ်အါမးန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် August လါထီၣ် 8 သီအနံၤ KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဟံးန့ၢ်တၢ်စိတၢ်ကမီၤန့ၣ်လၢ တၢ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိအသုးကျိဟဲထီၣ်အဃိ KNLA သုးရ့ၣ် 8 အပှၤသုးဖိနီၣ်ဂံၢ် 2 တၢ်ဒုးတဂဲၤဃုာ် လီၢ်ကဝီၤပကိကီၢ်ဒိၣ်သုးလီၢ်ခၢၣ်သး ဗျူဟာ 24 အပှၤသုးဖိ နကနံၣ်သုးရ့ၣ်အပှၤသုးဖိနီၣ်ဂံၢ် 3503 သုးရ့ၣ်ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲ ဒီးတၢ်ဒုးတံာ်တာ် 2 နၣ်ရံၣ်ဝံၤ သုးမီၤစိရိၤပှၤသုးဖိတခီပၤသံကွံာ်သၢဂၤဒီးဘၣ်ဒိဘၣ်ထံး 12 ဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲကျိဖိခံခိၣ် ကျိချံဝၣ်သးဒီးသုးတၢ်ပီးတၢ်လီသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် ယိၤကီၢ်ဒီးကီၢ်ပယီၤအဆၢ သုးမီၤစိရိၤပှၤသုးဖိသ့ၣ်တဖၣ် August လါထီၣ် 9 သီအနံၤ သ့ၣ်ကိလီၢ်ကဝီၤဒီးမီတီၢ်လီၢ်ကဝီၤတခီပၤ တၢ်စိတၢ်ကမီၤကက့န့ၢ်အဂီၢ် ဟဲတီၢ်ဝဲတၢ်အီၣ်တၢ်အီတၢ်စုတၢ်ကဝဲၤအသုးသိလ့ၣ်သ့ၣ်တဖၣ်န့ၣ် KNLA သုးရ့ၣ် 11 ပာ်ဖှိၣ်ပှၤသုးဖိသ့ၣ်တဖၣ် တၢ်ခီခိၣ်တၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. အသုးသိလ့ၣ်တီတၢ်စုတၢ်ကဝဲၤ အသိလ့ၣ်ခံစိလီၤတကျၢၤဘၣ်ဒိဟးဂီၤကွံာ်အဃိ KNLA ပာ်ဖှိၣ်ပှၤသုးဖိသ့ၣ်တဖၣ် သိလ့ၣ်ဖီခိၣ်ထံၣ်န့ၢ်ဝဲဒၣ် kamikaze အ drone ဟးဂီၤအိၣ်ခံစိဒီးကျိဖိတနီၤ မၤန့ၢ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် ယ့ၣ်စကြိၣ်ကီၢ်ဆၣ် August လါထီၣ် 9 သီဂီၤခီအဆၢကတီၢ် တၢ်အူအသဝီဒီး ကၠဲစူၣ်က့ၣ်အသဝီကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် အသုးလ့ၣ်ဒံသ့ၣ်တဖၣ်တ့ၢ်လီၤမ့ၣ်ပိၢ်ဒီး ပှၤသုးဖိခးလီၤတၢ်လၢကျိဖးဒိၣ်အဃိ လီၢ်ကဝီၤဒူဖိသဝီဖိနွံဂၤ ဘၣ်ဒိဘၣ်ထံးအိၣ်ဒီးဟံၣ်သ့ၣ်တဖၣ်မ့ၣ်အူအီၣ်ဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မြင်းခြံကီၢ်ဆၣ် စံးမံခိၣ်အဝ့ၢ် August လါထီၣ်အသီ 10 ဂီၤခီ 7 နၣ်ရံၣ်ဆၢကတီၢ် ဆိအသဝီတခီပၤ ဝၤမၤ တၢ်တ့တၢ်ဖျီအမုၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ကလဲၤဝဲလၢ ဆၣ်ကဲၤယဲၢ်စိ လဲၤထီၣ်အပှၤသုးဖိသ့ၣ်တဖၣ်န့ၣ် PDF ပှၤသုးဖိသ့ၣ်တဖၣ် တၢ်ခီခိၣ်လၢ စံးမံခိၣ်အဝ့ၢ် တၢ်သိၣ်လိကၠိလီၢ်ကဝီၤအမဲာ်ညါ ရွှေဒၣ်အူဃိၣ် အကျဲတၢ်လီၢ်ကဝီၤတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် မြင်းခြံ မြင်းလက ပျောက်ကျား MNGF အပှၤသုးဖိ SMK Group အပှၤသုးဖိ မြင်းခြံ Tiger Dynamic အပှၤသုးဖိ မြောင်ကီၢ်ဆၣ် ပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် တောင်သာကီၢ်ဆၣ်အမုၢ်ဟဲထီၣ်တခီပၤ သဝီအကိးညါပူၤ August လါထီၣ်အသီ 10 အနံၤ မဲၢ်ထံလာ် သုးကဘီယူၤသန့တၢ်လီၢ်ကဝီၤ သုးမီၤစိရိၤအသုးလ့ၣ်ဒံလွံၢ်စိ ဖဲဂီၤခီ 4 နၣ်ရံၣ် 53 မံးနံးဆၢကတီၢ် ဟဲတ့ၢ်လီၤမ့ၣ်ပိၢ်နွံဝီအိၣ်ဒီးလီၢ်ကဝီၤဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် သဘ့ၣ်ကၠ့ကီၢ်ဆၣ် လၢလဲၣ်က့အသဝီ ဝၤမၤ တၢ်သံအမုၢ်တဘျီန့ၣ် ဖဲ August လါထီၣ် 8 သီ ဂီၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤအသုး သူဝဲဒၣ် kamikaze drone ဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသံကွံာ် 10 ဂၤဒီး ဘၣ်ဒိဘၣ်ထံးအဂၤ 40 အိၣ်န့ၣ်လီၤ. ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် တဒါအူသုးကဘီယူၤသန့တၢ်လီၢ်ကဝီၤ သုးမီၤစိရိၤအ jet fighter တစိၤ ဟဲတ့ၢ်လီၤဝဲ ပီၣ်ယဲၢ် 100 မ့ၣ်ပိၢ်တဖျၢၣ်ဒီး သဝီဖိအဟံၣ်ဃုဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် တမူကီၢ်ဆၣ် အီကူးလါထီၣ် 5 သီ အနံၤစးထီၣ် ယၤညဲအီၤအသဝီတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် ကလဲၤထီၣ်ဝဲလၢ နါမိၢ်တၢ်အသဝီ ထးထီၣ် ခလရ 228 အပှၤသုးဖိဒီး ဘံၣ်ဘဲအပှၤသုးဖိအဂၤ 80 အသုးကျိၤန့ၣ် ဖဲအီကူးလါထီၣ် 8 သီအနံၤ ဘၣ်တၢ်ဒုးအီၤဒီး အဝဲသ့ၣ်က့ၤဂုာ်ကွံာ်အသးအိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိသံကွံာ်ဃုဂၤဒီး အကျိခွံခိၣ်ဒီးကျိချံဝၣ်သၣ်သ့ၣ်တဖၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအဂၤ 20 အိၣ်န့ၣ်လီၤ. သုးပာ်ဖှိၣ်ပှၤသုးဖိတခီပၤ လီၤတၢ်ဒုးယဲၢ်ဂၤအိၣ်န့ၣ်လီၤ. ဒီးအကျိသၢစိဆူကွံာ်အိၣ်န့ၣ်လီၤ. တၢ်ဒုးတဘျီအံၤ တမူကီၢ်ရ့ၣ်သုးကျိၤအပှၤသုးဖိ မီၣ်လၢကီၢ်ရ့ၣ်သုးကျိၤအပှၤသုးဖိ ကလ့ကီၢ်ရ့ၣ်သုးကျိၤအပှၤသုးဖိ KNA number B အပှၤသုးဖိဒီး NLA ပှၤသုးဖိ CNA ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.